Hello ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢတၢ်အဲၣ်ခဲလၢာ်သ့ၣ်သုနီၤ, သးအိၣ်တဲဘၣ်ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ဖီခိၣ် သးအိၣ်ဆၢဂ့ၤဆၢဝါဘၣ်သုလၢတၢ်လီၢ်အယံၤ, သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၣ် အိၣ်ကဲအီၣ်ခိး ကဲပှ့ၤကဲကလံၤ တဂၤဒီးကိးနီၢ်ဂၤဒဲးန့ၣ်မ့ၢ် တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲခဲအံၤန့ၣ်နီၤ, ယထံၣ်ဘၣ်လၢတၢ်ကစီၣ်မၤကၢၢ်တခါ လၢတၢ်ကစီၣ်လၢ အဝဲန့ၣ်ပယီၤတၢ်ကစီၣ်သန့တဖျၢၣ်ဒီး ယကိးအမံၤတဘၣ်ဘၣ်, ဒီးအဝဲတဲဘၣ်ဃးလၢ KTLA မၤသံဝဲဒၣ်ပှၤကညီဖိလၢ သနီသရံး ဘၣ်ဃးလၢသုးက့လွံၢ်အပူၤ, အဝဲန့ၣ်ပှၤသၢဂၤ, ဒီးဒုးနဲၣ်ဖျါထီၣ်ဝဲဒၣ်လၢညါအပူၤကွံာ်သုးက့ဃုအပူၤ ဘၣ်ဃးလၢ မၤသံဝဲဒၣ် ဒုၣ်ဒါ အပှၤမၤတၢ်ဖိ 25 ဂၤနီၤ တဲဖျါထီၣ်က့ၤဝဲ, ဒီး ယအဲၣ်ဒိးတဲကလီၤနီၤ, ပမ့ၢ်တဲလၢ KTLA မၤသံပှၤကညီ နမ့ၢ်အဲၣ်ဒိးတဲလၢ genocide ဟီန့ၣ်ဒီး ပမ့ၢ်က့ၤကွၢ်သုးမီၤစိရိၤ အပဒိၣ် ကိးလီၤသးလၢပဒိၣ် မၤသံဝဲအထံဖိကီၢ်ဖိလၢ ယဲၢ်ယဲၢ်စဲးစဲး ဖဲအဝဲသ့ဝဲအနၢ်ဝံၤအလီၢ်ခံ 2021 လါ February တသီအဆၢကတီၢ်န့ၣ်ဒီး ပမ့ၢ်က့ၤကွၢ် မၤသံဝဲဒၣ်ထံဖိကီၢ်ဖိ ယဲၢ်ယဲၢ်စဲးစဲး, ခးသံဝဲလၢကျဲမုၢ်ပူၤ ခးသံဝဲလၢကျဲ မၤဝဲကျဲဘိဘိ, ဒီးတၢ်တပာ် အဝဲန့ၣ်ဒီး ဘၣ်တၢ်ထံၣ်လၢဟီၣ်ခိၣ်ဒီဖျၢၣ်, ဒီးအဝဲန့ၣ်မ့ၢ်ဒၣ်တၢ်တခါလၢတၢ်ဒိၣ်ဘၢဝဲအထံဖိကီၢ်ဖိ တၢ်မၤအၢမၤသီက့ၤဝဲအပှၤကလုာ်, အဃိသတးန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး RCC ဟံးအီၤလၢဘၢလၢကွီၢ်, RCC မ့ၢ်နီၤ, ဟံးအီၤလၢဘၢလၢကွီၢ်န့ၣ်ဒီး အီၣ်ဆၣ်စူၣ်ကၠံန့ၣ် မ့ၢ်ပှၤတဂၤလၢ အဲၣ်ဒိးဂဲၤလိာ်ဝဲဒၣ်လၢ ဟီၣ်ခိၣ်ဖိခွဲးယာ်ဖီခိၣ် ဒီးကတိၤဝဲဒၣ်လၢ democracy, တၢ်လၢ democracy န့ၣ် တမ့ၢ်လၢအမၤတၢ်ကန့ၣ်ဘၣ်, မၤသံမၤဝီတၢ်ဖဲ အဘၣ်အသး, မၤသံမၤဝီတၢ်ဖဲလိၣ်ဘၣ်အမဲာ်န့ၣ် တမ့ၢ်ဒ်န့ၣ်ဘၣ်. တၢ်လၢ democracy စံးတၢ်န့ၣ်ဒီး အခီပညီန့ၣ်ဒီး ပှၤကညီဖိကိးဂၤဒဲးအိၣ်ဒီးအခွဲးအယာ် မ့တမ့ၢ်လၢ တၢ်လၢအထီဒါ ထံကီၢ်တၢ်သိၣ်တၢ်သီ, ဆိဖီထံကီၢ်တၢ်သိၣ်တၢ်သီတၢ်ဘျၢဘၣ်န့ၣ်ဒီး ပကမၤသံအီၤယဲၢ်ယဲၢ်စဲးစဲးလီၤရၢၢ်လီၤစၢၤန့ၣ်တသ့ဘၣ်. ဒီးတၢ်လၢ democracy န့ၣ် အိၣ်ဒီးအလီမုၢ်အလီယၢၤ, ထံဖိကီၢ်ဖိအတၢ်သရူးတၢ်ကမၣ်န့ၣ် ဘၣ်တၢ်ဃုက့ၤအီၤလၢ ဘၢလၢကွီၢ်န့ၣ်ဒီး လၢအတၢ်ကမၣ်ဖီခိၣ်တၢ်ဟ့ၣ်အီၤ ဒ်သိးအကြၢးကၢကိးဝဲဒ်အမၤဝဲအသိး, မ့ၢ်မၤကမၣ်ဝဲပိာ်မၣ် 10 ဒီး ကဘၣ်တူၢ်ဝဲပိာ်မၣ် 10, မ့ၢ်မၤကမၣ်ဝဲပိာ်မၣ် 5 ဒီး ကဘၣ်တူၢ်ဝဲပိာ်မၣ် 5 လီၤ. ပမ့ၢ်က့ၤကွၢ်ဒ်သိးသုးမီၤစိရိၤအတၢ်မၤအၢမၤသီဝဲထံဖိကီၢ်ဖိ လၢမုၢ်မဆါတနံၤအပှၤကလုာ်လၢမၤသံဝဲလီၤရၢၢ်လီၤစၢၤ ယဲၢ်ယဲၢ်စဲးစဲးဒ်အပူၤကွံာ်လၢတၢ် protect တၢ်ပာ်ဖျါထီၣ်က့ၤသးလၢတၢ်လိၣ်ဘၣ်တၢ်ခွဲးတၢ်ယာ်လၢ တၢ်တဘၣ်ဒိၣ်ဘၢထံဖိကီၢ်ဖိဘၣ်. ဘၣ်မနုၤလဲၣ် သုးမုၢ်သံၣ်ဘိတဖုတဖုဒီးတဖု ထံကီၢ်တဘ့ၣ်ဒီးတဘ့ၣ်န့ၣ် အတၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ, အတၢ်လဲၤထီၣ်လဲၤထီမ့ၢ်ဒိးသန့ၤသးလၢထံဖိကီၢ်ဖိ အသုးမုၢ်သံၣ်ဘိမ့ၢ်ဂ့ၤ အပဒိၣ်ပှၢ်မ့ၢ်ဟဲခီဖျိသးလၢထံဖိကီၢ်ဖိခဲလၢာ်လီၤ. ခိၣ်နၢ် အဃိသတးန့ၣ် တၢ်လၢအတဘၣ်န့ၣ်ဒီး ထံဖိကီၢ်ဖိပာ်ဖျါထီၣ်ဝဲလၢ ကျဲဝဲန့ၣ်တမ့ၢ်ကျဲလၢအဘၣ်ဘၣ် တၢ်ဒိၣ်စိဒိၣ်ကမီၤဒ်သ့ၣ်တဖၣ်န့ၣ်, ဒီးထံဖိကီၢ်ဖိ protect ဝဲ ဒီးထံဖိကီၢ်ဖိန့ၣ်ဃ့ထီၣ်ဝဲဒၣ်လၢ တၢ်ထဲသိးတုၤသိး, အဃိသတးန့ၣ်ဒီး မၤသံဝဲထံဖိကီၢ်ဖိလီၤရၢၢ်လီၤစၢၤလီၤ. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်လၢအဝဲပာ်ဖျါထီၣ်က့ၤဝဲဒၣ်လၢ KTL အတၢ်မၤသံဝဲဒၣ် ပှၤ 25 ဂၤန့ၣ် မ့ၢ်ဒၣ်ဒုၣ်ဒါ အတၢ်ဟဲဒိၣ်စိလၢပပှၤကလုာ် ဟီၣ်ခိၣ်ကပံာ် ဟီၣ်ကဝီၤပူၤလီၤ. အဃိသတးန့ၣ်ဒီး မ့ၢ်ကျဲလၢ အဘၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်မၤန့ၢ်အီၤဝံၤအလီၢ်ခံန့ၣ်ဒီး တၢ်ဟဲတပျုာ်ဟဲတပျီၤတၢ်လၢ ကျိဖးဒိၣ် တၢ်ကဘၣ်ဒီသဒၢထံဖိကီၢ်ဖိအံၤ တၢ်ကဘၣ်ဒီသဒၢက့ၤလီၤက့ၤသးအံၤ တၢ်ကဘၣ်ဒီသဒၢသုးမုၢ်သံၣ်ဘိစ့ၢ်လီၤဒီး လၢတၢ်ဂ့ၢ်ဂီၢ်အါမံၤအဖီခိၣ်ဘျီန့ၣ်ဒီး တၢ်ဘၣ်မၤလီၤ. ဒီးလၢတၢ်အိၣ်တ့ၢ်ဒ်သ့ၣ်တဖၣ်လၢတၢ်ကဟုကယာ်န့ၣ် ဟဲက့ၤန့ၣ်ဒီး အဆၢကတီၢ်ဘၣ်ဒီးတၢ်ပျဲက့ၤလီၤ. ပမ့ၢ်က့ၤကွၢ်သုးမီၤစိရိၤအကဖီၣ်န့ၢ်ပပှၤကလုာ်ထံဖိကီၢ်ဖိမ့ၢ်ဂ့ၤ ကဖီၣ်န့ၢ်ဝဲဒၣ် အန့ၣ် ပသုးမုၢ်သံၣ်ဘိလၢတၢ်မဲာ်ညါမ့ၢ်ဂ့ၤ တဘၣ်ဆိကမိၣ်လၢအကပျဲက့ၤဝဲတဂ့ၤ. ပထံဖိကီၢ်ဖိမ့ၢ် ပသုးမုၢ်သံၣ်ဘိန့ၣ် ကတဲတၢ်လီၤမၢ်တအိၣ်ဘၣ်. မၤဝဲယဲၢ်ယဲၢ်စဲးစဲးလီၤရၢၢ်လီၤစၢၤလီၤ. အပူၤကွံာ်အခးသံနီၢ်မုၢ်နီၢ် လၢ အဟဲဃ့ဝဲဒၣ်အတဲာ် အိၣ်လၢစခါပူၤဟဲနုာ်လီၤခးသံဝဲဒၣ်နီၢ်မုၢ်နီၢ်လၢညါန့ၣ်ဒီး နမ့ၢ်က့ၤကွၢ်န့ၣ်ဒီး မ့ၢ်ဒၣ်ကျဲတဘိလၢ ပပှၤကလုာ်ကဘၣ်ကွဲးက့ၤဝဲကျဲဝဲန့ၣ် ပပှၤကလုာ်ကဘၣ်ကတိၤက့ၤဝဲလၢ အဟီၣ်ခိၣ်ဒီဖျၢၣ်အကွီၢ်မဲာ်ညါလၢ ပှၤတဖုအံၤကိးလီၤသးလၢပဒိၣ်မၤတၢ်အီၤန့ၣ်ဒီး တအိၣ်ဒီးတၢ်ဒိသူၣ်ဒိသးလၢပထံဖိကီၢ်ဖိကမျၢၢ်အဖီခိၣ်ဘၣ်. မ့ၢ်တၢ်မၤကမၣ်ဝဲပထံဖိကီၢ်ဖိအကွီၢ်, မ့ၢ်တၢ်မၤကမၣ်ဝဲပထံဖိကီၢ်ဖိအရူၢ်သဲး, မ့ၢ်တၢ်မၤကမၣ်ဝဲပထံဖိကီၢ်ဖိအတၢ်မိၣ်န့ၢ်သးလီအကျဲအဃိန့ၣ်ဒီး ပကဲခိၣ်ကဲနၢ်လၢပသးဂဲၤထံဂဲၤကီၢ်လၢပပှၤဒီကလုာ်အတၢ်မိၣ်န့ၢ်သးလီအဂီၢ်န့ၣ်ဒီး ပကဘၣ်ကတိၤန့ၢ်ခဲဒၣ်လၢအဝဲသ့ၣ်တဖၣ်အဂီၢ် ဒီးပမ့ၢ်က့ၤကွၢ်ခဲအံၤ သုးက့လွံၢ်သနီကတရံးအတၢ်မၤန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး တမ့ၢ်လၢပတဲဆါပခိၣ်ပနၢ်ဘၣ်. ပခိၣ်ပနၢ်လၢသုးက့လွံၢ်န့ၣ် အဂ့ၤအိၣ်ဒီဒူၣ်, တမ့ၢ်ထဲလၢအအၢကိးဂၤဘၣ်, သုးမုၢ်သံၣ်ဘိစ့ၢ်ကီး တမ့ၢ်အအၢကိးဂၤဘၣ်, ခိၣ်နၢ်အိၣ်ဒၣ်စှၤဒံစှၤဂၤ လၢအဃုအနီၢ်ကစၢ်ဘျုးဒီသဒၢသးလၢတၢ်ပၢၢ်ဆၢ ဒီး ဒိၣ်စိဒိၣ်ကမီၤက့ၤလၢအထံဖိကီၢ်ဖိအဖီခိၣ်န့ၣ်ဘျီဒုဒီး လၢတၢ်ဖံးတၢ်မၤပူၤန့ၣ်ဒီး မၤဝဲတသ့မၤဝဲတဘၣ်အဃိသတးန့ၣ်ဒီး တၢ်ကဲထီၣ်က့ၤတၢ်လီၤမုၢ်လီၤဖးလၢဖီၣ်တၢ်စုကဝဲၤကဒဲဒဲ, တၢ်တူၢ်ဘၣ်န့ၣ်ကတူၢ်ဘၣ်က့ၤထံဖိကီၢ်ဖိ, န့ၣ်ဘျီအိၣ်ဒီးတၢ်ကဒဲကဒဲန့ၣ် တကဘၣ်ဆီၣ်သနံးဒုၣ်ဒါန့ၣ် တဆီၣ်သနံးဒုၣ်ဒါဘၣ် ဆီၣ်သနံးလိာ်က့ၤအသးကဒဲကဒဲ, ဒီးဃုလိာ်က့ၤအဘၢအကွီၢ်, ဒီးမၤအါထီၣ်က့ၤအတၢ်ဖံးတၢ်မၤ, ဒီးမၤယံၤထီၣ်က့ၤအတၢ်မိၣ်န့ၢ်သးလီအကျဲန့ၣ်ဒီး မ့ၢ်ဒၣ်ပပှၤကလုာ်ကညီဖိအတၢ်ဟူးတၢ်ဂဲၤ ပှၤကညီဖိတနီၤခိၣ်နၢ်တနီၤ သူၣ်ဒူသးမှံတနီၤအတၢ်ဖံးတၢ်မၤလီၤ. ပမ့ၢ်တဲဒီး ဒ်ပမ့ၢ်ကမျၢၢ်တဂၤန့ၣ်ဒီး တူၢ်လိာ်ဝဲတသ့ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး နမ့ၢ်က့ၤကွၢ် သုးမီၤစိရိၤအတၢ်ကစီၣ်သန့ဝဲန့ၣ်ဒီး မ့ၢ်ဒၣ်တၢ်တခါလၢတၢ်ဆီၣ်တံၢ်ဝဲဒၣ် ပပှၤကလုာ်, ဒီးတၢ်ဃုန့ၢ်ဝဲပပှၤကလုာ်အဘၢအကွီၢ်, တၢ်ဃုန့ၢ်ဝဲပပှၤကလုာ်ဒ်သိး အတၢ်မိၣ်န့ၢ်သးလီ သုတတုၤအလီၢ်ဆ့ၣ်နီၤလၢက ဆ့ၣ်နီၤဘၣ်ဝဲ ဆ့ၣ်နီၤဝဲသုတသ့တဂ့ၤန့ၣ်ဒီး တၢ်ဃုတၢ်ကမံး တၢ်ဃုတၢ်ကမဲာ်, အဃိသတးန့ၣ်ဒီး ပဝဲပှၤကညီဖိန့ၣ်ဒီး ပကြၢးဆိကမိၣ်ကီး ဒီးပကြၢးသ့ၣ်ညါကီးလံ. ပမ့ၢ်တသ့ၣ်ညါလၢၤနီတဘျီန့ၣ်ဒီး ပထံဖိကီၢ်ဖိတနီၤအမဲာ်ကၠီၣ်သးအီၤလံ သ့ၣ်ညါလံ တၢ်ဂ့ၤဒီးတၢ်တဂ့ၤဒီးတၢ်ဝါဒီးတၢ်တဝါန့ၣ် ပဲာ်ဖးနီၤဖးဝဲသ့န့ၣ်အိၣ် အကမျၢ်ယၤ 100 မ့ၢ်တအိၣ်န့ၣ် အမျၢ်ယၤလၢ 60 70 အိၣ်လံ. ပဝဲပဂဲၤထံဂဲၤကီၢ်ဒ်ပကဲမိၢ်ကဲပၢ်အသိးန့ၣ်ဒီး တမ့ၢ်ပသိၣ်လီၤသီလီၤပခိၣ်ပနၢ်ဘၣ်. ဒီးပအဲၣ်ဒိးစံးလၢကွၢ်က့ၤကီးတၢ် ကနၣ်က့ၤကီးတၢ် ဒီးကွၢ်ထံက့ၤဒုၣ်ဒါတၢ်ဖံးတၢ်မၤအထံရူၢ်ကီၢ်သဲးအံၤန့ၣ်မ့ၢ် ထံရူၢ်ကီၢ်သဲးကီးလၢအက ဟ့ၣ်ပပှၤကလုာ်အ federal ဟ့ၣ်ပပှၤကလုာ်အ democracy ဟ့ၣ်ပပှၤကလုာ်အတၢ်မိၣ်န့ၢ်သးလီဧါ. တမ့ၢ်ဒ်န့ၣ်ဘၣ်. ဒုၣ်ဒါထံရူၢ်ကီၢ်သဲးမ့ၢ်ဒၣ် ထံရူၢ်ကီၢ်သဲးအတူၢ်အယီၢ် ထံရူၢ်ကီၢ်သဲးလၢ တၢ်လံၣ်န့ၣ်လဲၤလီန့ၢ်တၢ်လၢတၢ်ကမၤလီၤမၢ်ဝံၤပပှၤကလုာ် တကးဒံးဘၣ်မ့ၢ်ဧါ တၢ်တမၤ တၢ်တသူၣ်အိၣ်သးအိၣ်ပပှၤကလုာ်အနီၢ်သံဘၣ်. အဒ်သိးလီၤ ပှၤသးပှၢ်တဲ ကၠီဘဒဲဖိကူၣ်တၢ်သ့ ဘိၣ်ဘၢတခွဲးဆၣ်လၢမ့ၢ်မ့ၢ်ဒၣ် တၢ်တခါလၢဘိၣ်ဘၢပပှၤကလုာ် အမဲာ်သၣ်လၢ တၢ်ကလီၤကတုၤဝဲဒီး ဒ်သိးပပှၤကလုာ်တၢ်မိၣ်န့ၢ်သးလီ သုတန့ၢ်တဂ့ၤ သုတသ့တဂ့ၤအဂီၢ်ဒီး လီၤဆ့ၣ်နီၤလၢ ဆၢဆ့ၣ်နီၤဝဲ ဆၢပဲဝဲ ဆၢအိၣ်ဝဲန့ၣ် သုတန့ၢ်သုတသ့ဂ့ၤဒီး တၢ်လွံၢ်န့ၢ်လွဲန့ၢ်ပှၤ တၢ်ဂဲၤန့ၢ်ပှၤထံရူၢ်ကီၢ်သဲးအတူၢ်အယီၢ် အဃိန့ၣ်ဒီး ပဝဲခိၣ်နၢ်ဒီးပကြၢးဆိကမိၣ်က့ၤလံ. ဒီးခဲအံၤန့ၣ်ဒီး ပကြၢးပာ်သူၣ်ပာ်သးနီၢ်နီၢ်လီၤ. ခိၣ်နၢ်ဒိၣ်ပၢၢ်လၢအဆံးကတၢၢ် ထံဖိကီၢ်ဖိဒိၣ်ပၢၢ်လၢအဆံးကတၢၢ် ပဒုၣ်ပဒါအံၤအဲၣ်ပှၤတအဲၣ်ပှၤ ပဒုၣ်ဒါအံၤဂဲၤထံရူၢ်ကီၢ်သဲး ကဲထီၣ်တၢ်ဘျုးတၢ်ဖှိၣ်လၢပဂီၢ် ကဲထီၣ်ကလုာ်ဒူၣ်အဂီၢ် ကဲထီၣ်လၢပှၤတဖုအဂီၢ် ပှၤတဒူၣ်အဂီၢ်န့ၣ် ပကြၢးဆိကမိၣ်သကိးက့ၤ ပမ့ၢ်က့ၤကွၢ်ပဒုၣ်ပဒါဂဲၤထံရူၢ်ကီၢ်သဲး မ့ၢ်ဒ်သိးကအီၣ်ဂီၤဝဲၤဝဲပှၤဟီၣ်ခိၣ်ကပံာ် ဒီးသူဝဲဒၣ်တၢ်ဒီသဒၢလၢပခိၣ်ပနၢ်တနီၤ ဒီးသူဝဲ ဟံးန့ၢ်ဝဲတၢ်ခွဲးတၢ်ယာ်လၢပပှၤကလုာ်အဖီခိၣ်ဒီး ဒုးဟ့ၣ်ဝဲပပှၤကလုာ်အထံရူၢ်ကီၢ်သဲးအတူၢ်အယီၢ်ဒီး သူဝဲဒၣ်မ့ၢ်လဲၣ် တၢ်မၤကဒၢမဲာ်သၣ် တၢ်မၤမဲာ်အိၣ်မဲာ်သၣ်အဃိသတးန့ၣ်ဒီး ပကြၢးဆိကမိၣ်က့ၤ ပကြၢးဆိကမိၣ်က့ၤအဃိသတးန့ၣ်ဒီး ပကြၢးပာ်သူၣ်ပာ်သးသကိးက့ၤအီၤလံ. ပမ့ၢ်တပာ်သူၣ်ပာ်သးဘၣ်န့ၣ်ဒီး ပကဆိကမိၣ်လၢ ပဒုၣ်ပဒါန့ၣ်အဲၣ်ပှၤလီၤ. အဝဲန့ၣ်တခါ ဒီးတၢ်ခံခါတခါယအဲၣ်ဒိးတဲ KTLA ခိၣ်နၢ်သူၣ်ဒူအိၣ်တနီၤ တနီၤကျါန့ၣ်ဒီး ကမၤဝဲဒၣ်ဒ်လဲၣ်ပတနၢ်ပၢၢ်ဘၣ်. တနီၤကျါန့ၣ် ဃုဝဲတၢ်ဘျုးတၢ်ဖှိၣ်လၢအနီၢ်ကစၢ်အဂီၢ် ဒီးတူၢ်ဆါခီၣ်ဆါအသးတကဲဘၣ်. ပမ့ၢ်တဲဆူန့ၣ်ဒီး အဲၣ်ဒိးမၤဆူန့ၣ်, ပမ့ၢ်တဲဆူန့ၣ်ဒီး အဲၣ်ဒိး ပမ့ၢ်လွဲဆူန့ၣ် အဲၣ်ဒိးလဲၤဆူန့ၣ်, ဒီးတနီၤကျါဒီးကဲခိၣ်ကဲနၢ်ဒီး ညါစၢ်တဘံၣ်ဒီး ပကွၢ်ဒီး ဘၣ်သူၣ်ဘၣ်သးတၢ်လၢတၢ်ကဲခိၣ်ကဲနၢ် သူၣ်စၢ်သးစၢ်ဒ်န့ၣ် သူၣ်ဆူၣ်သးဂဲၤလၢတၢ်ဖံးတၢ်မၤ အဃိသတးန့ၣ်ဒီး တဘျီတခီၣ်န့ၣ် အတသ့ၣ်ညါအမူအဒါ တသ့ၣ်ညါ အလီၢ်အလၤ အတၢ်စိတၢ်ကမီၤလၢအအိၣ်ဒီးဒ်လဲၣ်, ကဘၣ်ပၢပာ်ဆှၢတၢ်ဒ်လဲၣ်, ကဘၣ်ပၢတၢ်ပြးတၢ်ဒ်လဲၣ်, ကဘၣ်တူၢ်ဖှီၣ်တူၢ်ယာ်ဒ်လဲၣ် တသ့ၣ်ညါဝဲဘၣ်. ပှၤတဲဆူန့ၣ်ကနၣ်ဆူန့ၣ် ပှၤတဲဆူန့ၣ်မၤဆူန့ၣ်ဘျီန့ၣ်ဒီး စံၣ်ထီထီစံၣ်လီၤလီၤ ဘီးကဒံဒံဘီးကဒါဒါ ဘျီန့ၣ်ဒီး ပာ်ဖျါထီၣ်သးလၢ social media ဘျီ ပကတဲဒ်လဲၣ် နဘူၣ်ယၤ ယဘူၣ်နၤ, နတၢ်ဂ့ၤအိၣ် ယတၢ်ဂ့ၤအိၣ်, တၢ်ဝဲန့ၣ်တမ့ၢ် ပသူၣ်ဒူသးမှံအတၢ်ခွဲးတၢ်ယာ် ဒီးပသူၣ်ဒူသးမှံအတၢ် ကဘၣ်လီၣ်ဖျါထီၣ်အသးလၢကျဲဝဲန့ၣ်န့ၣ် တဘၣ်ကဲထီၣ်သးဒ်န့ၣ်ဘၣ်. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအမၤဂ့ၤမၤဘၣ်ပထံပကီၢ်ဒီး တမ့ၢ်စ့ၢ်ကီးတၢ်လၢအဟ့ၣ်ပပှၤကလုာ်အတၢ်မိၣ်န့ၢ်သးလီဒီး အကဟ့ၣ်ပပှၤကလုာ်အတၢ်သူၣ်ဒူ တၢ်သူၣ်မံသးမုာ်တမ့ၢ်ဘၣ်. ကျဲတဘိမ့ၢ်ဘၣ် ကျဲတဘိလၢကျဲလီၤဃံၤလၢပပှၤကလုာ်ပှၤကညီအဂီၢ်, ဒီးမ့ၢ်ဝဲဒၣ်တၢ်တခါလၢကဲထီၣ်တၢ်လီၤမဲာ် ဝံမဲာ်ဆှးနါဒီးတၢ်ပျးစုပျးခီၣ်လီၤ. တၢ်လၢ တၢ်မၤတခါလၢပအိၣ်ဒီးအကံၢ်စီန့ၣ် ပထီထီၣ်ဆးလၢပဖံဘၣ်ခိၣ်ဘျီန့ၣ် ပဘၣ်သ့ၣ်ညါ ပဘၣ်ဆှၢပပှၤကလုာ်ဖဲလဲၣ်, ဒီးပပှၤကလုာ်တၢ်မုၢ်လၢ်သးလီဒ်လဲၣ်, ပမူပဒါအိၣ်ဒ်လဲၣ်, ပတၢ်ခွဲးတၢ်ယာ်အိၣ်ဒ်လဲၣ်, ပှၤဂၤခွဲးယာ်အိၣ်ဒ်လဲၣ်, ပကဘၣ်သ့ၣ်ညါတၢ်ပၢတၢ်ပြးလီၤတံၢ်လီၤဆဲး, ဒီးပကဘၣ်သ့ၣ်ညါတၢ်မၤအကံၢ်အစီ. မ့မ့ၢ်ခီဒီးပထီထီၣ်ကီဆးဒီး ပကွၢ်လီၤညါစၢ်ဘံၣ်ဒီး ပသူၣ်ခုသးခုအကတၢၢ်တၢၢ်ဒီး ပာ်တဲသုန့ၣ်ကနၣ်သုန့ၣ် ပာ်တဲလွဲသုန့ၣ်ကနၣ်သုန့ၣ်လီၤ. တသ့ၣ်ညါအမူဒါဘၣ်, တသ့ၣ်ညါတၢ်ခွဲးတၢ်ယာ်အစိကမီၤဘၣ်. တၢ်စိတၢ်ကမီၤအိၣ်ဒီးဒ်လဲၣ်န့ၣ် တကြၢးဆိကမိၣ်ဝဲလီၤ. အဝဲန့ၣ်ပဟ့ၣ်တၢ်ဒိတခါ တၢ်လၢပကဘၣ်ဒုးဘၣ်ထွဲလၢသူၣ်ဂံၢ်သးကျိၤကဲး နီၢ်ခိဒီးနီၢ်သးမ့ၢ်တၢ်လၢအလဲၤတဃဲၤအသိးန့ၣ်ဒီး တၢ်လၢယအဲၣ်ဒိးတဲခဲ ပမ့ၢ်က့ၤကွၢ်န့ၣ်ဒီး ဖဲပှၤမၤကူး ပှၤကူၣ်ဘၣ်ကူၣ်သ့ လံာ်စီဆှံပာ်ဖျါ ပှၤမၤကူးန့ၣ်မ့ၢ်ပှၤကူၣ်ဘၣ်ကူၣ်သ့ ပှၤစဲအဲၣ်ဖိ ဒွးမုၢ်ဒွးလါ ဒွးတၢ်လၢကမၤသးန့ၣ် ဒွးဘၣ်ခဲလၢာ်. ဒီးတုၤမ့ၢ်ဒွးဝဲဒၣ်ခရံာ် ပှၤကအိၣ်ဖျဲၣ်လီၤဆီတဂၤလၢအမ့ၢ်ဝဲခရံာ်န့ၣ်ဒီး တသ့ၣ်ညါထွဲဝဲဘၣ်. ဘၣ်ဆၣ်နာ်က့ဒီး ဖဲန့ၣ်ဆၢကတီၢ်န့ၣ်ဒီး ဖဲန့ၣ်ဆၢကတီၢ်န့ၣ် ပမ့ၢ်က့ၤကွၢ်န့ၣ်ဒီး အကဘၣ်လဲၤဃုဝဲ ကဘၣ်လဲၤကွၢ် ကဘၣ်လဲၤမၤဝဲ ကလဲၤဃုဝဲဒၣ်ပှၤလီၤဆီတဂၤန့ၣ်ဒီး တၢ်လၢအပျးန့ၣ်မ့ၢ်ဝဲဒၣ်ဆၣ်. ဆၣ်န့ၣ်ဒီးပျးအီၤလၢမူကပိာ်လိၤဘျီဒီး ပမ့ၢ်တဲလၢတၢ်ကတိၤလၢအလၢာ်န့ၣ်ဒီး ဖဲန့ၣ်ဒီး တၢ်ဒုးနဲၣ်ဖျါအီၤ ဆၣ်တဖျၢၣ်န့ၣ် ပာ်ဖျါထီၣ်သးဒီးတၢ်ဆှၢအီၤ, ဆှၢအီၤဒီးဆှၢအီၤလၢတၢ်အုၣ်က့ၤခီၣ်က့ၤအလီၢ်. အဃိသတးန့ၣ်ဒီး ဒ်န့ၣ်အသိး ပဝဲနာ်က့ ပထီထီၣ်ဆၣ်လီၤ ပကဘၣ်သ့ၣ်ညါ ပဘၣ်ဆှၢပပှၤဂီၢ်မုၢ်ဖဲလဲၣ်ဒီး ပဘၣ်ပၢတၢ်ပြးဒ်လဲၣ် ပကဘၣ်သ့ၣ်ညါ. မ့မ့ၢ်အီၤဒီးပတီထီၣ်ဆၣ်ဘျီဒီး ပအိၣ်ဒီးစိကမီၤလီၤ ပထံဖိကီၢ်ဖိဘၣ်ပျံၤပှၤ ပဒုၣ်ပဒါတပာ်ကဲပှၤ အဃိန့ၣ် ကျဲဘိန့ၣ် တမ့ၢ်တၢ်လၢအကဲဘျုးဖဲပပှၤကလုာ်အတၢ်လဲၤထီၣ်လဲၤထီကီၢ်ဘၣ်န့ၣ် ယၤတဂၤယတၢ်ကွၢ်တၢ်ဟ့ၣ်ခီဟ့ၣ်နီၤလၢဆၢကတီၢ်ခဲအံၤ သုးမုၢ်သံၣ်ဘိတဖုတဖုတဒူၣ်ဂ့ၤတဒူၣ်ဂ့ၤ သုအိၣ်ဒီးသုလုၢ်သုပှ့ၤ ဒီးဘၣ်တၢ်နာ်န့ၢ်သုလၢသုထံဖိကီၢ်ဖိလီၤ. ပအဲၣ်ဘၣ်သုကိးဖုဒဲးလီၤ. DKBA ပပှၤကလုာ် PC ပပှၤကလုာ် BGF ပပှၤကလုာ် တမ့ၢ်ကလုာ်ဒူၣ်အဂၤဘၣ်. တၢ်သွံၣ်တသွံၣ်ဃီ ညၣ်ညၣ်ဃီ တၢ်တူၢ်ဘၣ်ကီဘၣ်တမံၤဃီ ပတၢ်မိၣ်န့ၢ်သးလီကမ့ၢ်ဝဲတခါဃီန့ၣ် ပတၢ်ဆၢမိၣ်န့ၢ် ပတၢ်ဆၢထံၣ်ဆၢနၢ်ဟူ သုတမ့ၢ်လၢ နၤထံၣ်တမံၤ ယၤထံၣ်တမံၤဒီး မုၢ်တနံၤဘၣ်ထိလိာ်ကနၣ်လိာ်သး ဒီးထံဖိကီၢ်ဖိန့ၣ် အိၣ်ခံဖုဖုသၢဖုဖု သုးမုၢ်သံၣ်ဘိအိၣ်ခံဖုဖုသၢဖုဖု တဖုဖုပျးဒီးတၢ်စုကဝဲၤ တဖုဖုဆိၣ်လိာ်သး တၢ်ကျါန့ၣ် တမ့ၢ်တၢ်လၢပပှၤကလုာ်အတၢ်မိၣ်န့ၢ်သးလီကျဲဒီးတစ့ ပတၢ်ဆၢမိၣ်န့ၢ်သးလီန့ၣ် ပဆၢတုၤန့ၣ် ပတုၤတသ့ဘၣ်. အဃိသတးန့ၣ်ဒီး ပှၤသးပှၢ်တဲဒၣ် ဆီပိာ်ဃဲန့ၣ် မံတသ့ ပကဘၣ်မံလၢအ့ၣ်ခိၣ် ပသုတဘၣ်မံဘၣ်လၢအ့ၣ်ခိၣ်တဂ့ၤဒီး ပကပာ်သူၣ်ပာ်သးသကိးက့ၤအီၤတဂၤဘၣ်တဂၤ ပမ့ၢ်ပှၤရ့ဒိၣ် ပအိၣ်မူတစိၤတလီၢ်န့ၣ် ပဆၢထံၣ်န့ၢ်တၢ်မုာ်တၢ်ခုၣ် ပဆၢအီၣ်ဘၣ်အီဘၣ် ဆၢကူဘၣ်သိးဘၣ်ကိးဂၤဒဲး တစိၤတလီၢ်လီၤ တဃၣ်သူလ့ၤဃၣ်ကီၢ်ဝံၤလီၤ. အဂ့ၤကတၢၢ်လၢဃူလိာ်ဖိးလိာ်သး ပျၢ်လိာ်သးတၢ်ကမၣ် ပဒုၣ်ပဒါထံရူၢ်ကီၢ်သဲး ပဒုၣ်ဒါကမၤဒၣ်ဝဲ ပဝဲပထံရူၢ်ကီၢ်သဲး ပတၢ်မိၣ်န့ၢ်သးလီ ပကမၤဒၣ်ဝဲလီၤ. ပကျဲၤကျီယီနီ ပကဘံဘူအံၣ်ထီဃုာ်ဒီး ပဒုၣ်ပဒါထံရူၢ်ကီၢ်သဲးန့ၣ် တမ့ၢ်တၢ်လၢအညီဘၣ်. အဃိသတးန့ၣ်ဒီး ပလိၣ်ဘၣ်တၢ်ပှၤဂုၤတၢ် ပဝဲန့ၣ်ပလိၣ်ဘၣ်တၢ်ဒီးပဂုၤတၢ်လီၤ. ပဂုၤတၢ်နာ်က့ဒီး ပကဘၣ်သ့ၣ်ညါပတၢ်ဂုၤအကျဲဒီး ပထံရူၢ်ကီၢ်သဲးအတၢ်ပညိၣ်တၢ်ကွၢ်စိဒီး ပပှၤဒီကလုာ်အတၢ်ထံၣ်အတၢ်မံမီၢ် သုတမ့ၢ်လၢပတဂၤ ပတဒူၣ်ပတထၢအတၢ်ထံၣ်တၢ်မံမီၢ်တဂ့ၤန့ၣ်ဒီး ယၤတဂၤယတၢ်ပဲာ်ထံနီၤဖး ယတၢ်ဟ့ၣ်ခီဟ့ၣ်နီၤလၢနၣ်ရံၣ်ဝဲတၢ်အါတစှၤမ့ၢ်ထဲအံၤ တၢ်ကတိၤအါထံၣ်ဒီးတၢ်ကမၣ်တစှၤဘၣ် တၢ်လၢအမ့ၢ်မၤဘၣ်ဒိဘၣ်ထံးပပှၤကလုာ်လၢအကွၢ်တၢ်ကနၣ်မ့ၢ် ပပှၤကလုာ်သူၣ်ဒူသးမုာ်ခိၣ်နၢ်ဒီးပျၢ်ဘၣ်ပတၢ်ကမၣ် မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢၢ်ကွံာ်သ့လီၤ. တၢ်အါတစှၤမ့ၢ်ထဲအံၤ ယွၤဆိၣ်ဂ့ၤဘၣ်ပှၤကွၢ်တၢ်ဖိဘၣ်ဒိနၢ်ဖိကိးဂၤဒဲးတက့ၢ်. တၢ်ဘျုး.